တ့နီၣ်ထီၣ်က့ၤစီၤလိၣ်အမါအတၢ်ဂီၤမူလၢအပူၤကွံာ်တကူာ်န့ၣ် ယကထီၣ်ကၠိလိာ်ပှၤဆါဟံၣ်အဂီၢ်. ဟၢ, နတတဲယၤနီတမံၤဒ်လီၤ, တဘၣ်ဘၣ်. နမ့ၢ်န့ၢ်စ့အါတစဲးမး ယတလိၣ်မၤဘၣ်. ခီဧါ, ယဆၢတဲာ်လီၤယသးဝံၤလံ. အကဲမနုၤလဲၣ်. ပကမၤလိသကိးလံာ်စီဆှံ. ဟၢ, နအဲၣ်နမၢယကဲသရၣ်ပာ်စုန့ၣ်. ဟးတဲကြီတဂ့ၤ. နအဲၣ်ဒိးမၢပမၤလိဒီးယဟိဝၤပှၤဂၢၢ်သး နအဲၣ်ဒိးတဲတၢ်မနုၤလီၤ. ယထံၣ်လၢနတၢ်သးခုတအိၣ်လၢၤဘၣ်. ယမါမၢဆူၣ်ယၤဒ်လဲၣ်, နတသ့ၣ်ညါနီတစဲးဘၣ်, နဆိကမိၣ်ကွၢ်မး. ယမ့ၢ်တဲတီတီန့ၣ် နဆီတလဲဖးဒိၣ်ညါ. ဟဲသမ့ဘူးတစဲး, ကဲနံၤကမှံထီၣ်. ထဲလဲၣ်ကွၢ်တထံၣ်. ဖျါဂ့ၤမး. ကနၣ် ဟဲကီးဆၢန့ၢ်ယၤနီၤ. မ့ၢ်. တၢ်ဘျုး. ဒီးပဘၣ်ပှ့ၤတၢ်အသီ, ပပှ့ၤတၢ်အသီအိၣ်ဒီဒူၣ်ခဲအံၤ. ပပှ့ၤန့ၢ် NRPNO အသီတဖျၢၣ်က့ၤ. မ့ၢ်ဧါ. မ့ၢ်. အီ, Brian ဟဲက့ၤတုၤလံ, အီၣ်ဆိကိၣ်လီၤနီၤ. အိၣ်ဆူၣ်ဧါ. ဒီး ယကိးယဆူၣ်ယမ့ၢ်ဟဲအီၣ်သကိးတၢ်လၢပဟံၣ်ဧါ. ယထံၣ်လံဒီး. နလီၤဘဲဧါ, အီၣ်လၢကွံာ်တၢ်တစဲးမး. ဟၢ, အံၤတၢ်သၣ်. အီ, တၢ်ဘျုး. ကဲလဲၣ်, လဲၤလဲၤလဲၤ. ဒီးခီဆိ, ခီ, အိၣ်ခိးဧါ. နကွဲပှၤလၢပဟံၣ် နတတဲဆိယၤဘၣ်လီၤ. ယမၤဖုးနၤမး. နကွဲပှၤလၢပဟံၣ် နတတဲဆိယၤဘၣ်လီၤ. ဒီးယဆိကမိၣ်ပမ့ၢ်အီၣ်သကိးတၢ်ဒီး ပမ့ၢ်ဒုးကဂ့ၤမး. ဘၣ်ဆၣ်အဝဲသ့ၣ်တသ့ၣ်ညါတၢ်မ့ၢ်တၢ်တီဘၣ်. ဒီးတၢ်ခွဲးတၢ်ယာ်လၢပကတဲပၠးအဝဲသ့ၣ်တမ့ၢ်ဧါ. အီ, အဝဲသ့ၣ်ဟဲအီၣ်သကိးတၢ်လီၤ. တမ့ၢ်လၢကဒိကနၣ်ယဟိဝၤယွၤအဂ့ၢ်. နၤတဂၤအံၤ ကဲယမံၤလီၤ. လဲၤလဲၤလဲၤတဲအါဒီးအဝဲသ့ၣ်န့ၣ်. နမိၢ်ဘၣ်တမံၤမံၤဧါ. အတဘၣ်နီတမံၤဘၣ်. ဟါလၢဂ့ၤ Henry. ဟါလၢဂ့ၤ. နသုတဲဆိတၢ်နီၤ. ယကလဲၤဆိ. ကဲ Henry မၤယလီၤ. ကယလီၤ. ပတထံၣ်နၤကြီကြီလဲၣ်လဲၣ်. မ့ၢ် ပတချုးအါဒီး. တချုးဧါ. အီ, နဟ့ၣ်တၢ်ဆၢကတီၢ်လၢနတၢ်ဘူၣ်တၢ်ဘါအဂီၢ်ဒီဒူၣ်, ဘၣ်ဆၣ်နတဟဲမၤဘူးပှၤ, ပတူၢ်ဘၣ်လၢ နတကနၣ်ဃုာ်ပှၤဒီး. ဟါလၢဂ့ၤ. ဟါလၢဂ့ၤ. ပဆွေပမျိုးလၢကဲခရံာ်ဖိအိၣ်က့ၤမး, အဝဲသ့ၣ်ဟဲအီၣ်သကိးတၢ်ဒီးပှၤ ဖဲနံၤသဘျ့မ့ၢ်ဘၣ်အခါန့ၣ်မး. Henry, ဒ်သိးယတဲပၠးနၤလၢညါန့ၣ်, ခီဖျိပကဲထီၣ်ယဟိဝၤပှၤအုၣ်သးအဃိ, တၢ်လၢပမၤတသ့ဘၣ်န့ၣ် အိၣ်ဝဲတနီၤမး. ပတၢ်စူၢ်တၢ်နာ်န့ၣ် လၢပဂီၢ်အရ့ဒိၣ်ဒိၣ်မး. ဒီးတကးဒံးဘၣ် ပတၢ်မၤအိၣ်က့ၤ, အဃိပတၢ်ဆၢကတီၢ်လၢာ်ဝဲန့ၣ်. ပှၤ, နတဲတၢ်မၤဒုး, အခဲအံၤတၢ်မၤမးတအိၣ်ဘၣ်. တညီဘၣ်ဒီးနီၤ. အဃိနမ့ၢ်ထံၣ်တၢ်မၤတခါခါ, ယၤဒုး, ယမၤတၢ်မၤသ့တဘျုးခါညါက့ၤမး. ဝံသးစူၤ ပကတဲသကိးတၢ်တစိၤဖိနီၤ. မ့ၢ်မ့ၢ်. Gloria နမၤတၢ်ဂ့ၤမး, နဟ့ၣ်လီၤသးလၢယ company အဃိ ယအဲၣ်ဒိးစံးဘျုးနၤ. တၢ်ဘျုးလီၤတံၢ်. ဘၣ်ဆၣ်, တဘၣ်သးပ့ၤနီၣ်တဂ့ၤနီၤ, နအိၣ်ဘၣ်ဒ်အံၤန့ၣ် တမ့ၢ်ထဲလၢနတၢ်ဂုာ်ကျဲးစၢးအဃိဘၣ်. မ့ၢ်တံၢ်, ယနၢ်ပၢၢ်, တၢ်ဘျုးလီၤတံၢ်လၢနမၤစၢၤယၤအဃိ. အဃိ, မၤဟးဂီၤယသးတဂ့ၤနီၤ. နအဲၣ်ဒိးတဲဒ်လဲၣ်တံၢ်. နကဘၣ်နီၤဖးတၢ်လၢအရ့ဒိၣ်ကတၢၢ်. တၢ်လၢအရ့ဒိၣ်ကတၢၢ်န့ၣ်? နတၢ်ဘူၣ်တၢ်ဘါန့ၣ် နဘၣ်ပာ်လၢအလီၢ်. နအိၣ်ဒီးနယွၤသ့ဘၣ်ဆၣ်, နကဘၣ်ပာ်ဆိတၢ်လၢအရ့ဒိၣ်ကတၢၢ်လၢနတၢ်အိၣ်မူပူၤ, ဒ်သိးဒီးနဆွေနမျိုးဒီးနတၢ်မၤ. တၢ်အဂၤတဖၣ်အရ့တဒိၣ်ထဲန့ၣ်ဘၣ်. နတၢ်ဘူၣ်တၢ်ဘါန့ၣ် ထုးလီၤနၤသပှၢ်တၢၢ်လီၤ. တံၢ်, နၤဒီးပဆွေပမျိုးခဲလၢာ်ပာ်ဒိၣ်တၢ်မၤ, ဒီးတၢ်ရ့လိာ်သးဒီးဟံၣ်ဖိဃီဖိန့ၣ် ယနၢ်ပၢၢ်လီၤမး. ဘၣ်ဆၣ်ဒ်သိးယတဲပၠးနၤလၢညါန့ၣ်, ခီဖျိလၢပကဲထီၣ်ယဟိဝၤပှၤအုၣ်သးအဃိ, နီၢ်သးအတၢ်ဖံးတၢ်မၤန့ၣ် မ့ၢ်တၢ်လၢအရ့ဒိၣ်လၢယဂီၢ်က့ၤ. မ့ၢ်, ဒီးလၢအခီၣ်ထံးလံၤလံၤန့ၣ် မ့ၢ်ယတူၢ်လိာ်နတၢ်ဃုထၢတဘျီဘျီဧါ. တူၢ်လိာ်ဘၣ်. နာ်က့ယဟ့ၣ်နၤတၢ်မၤတခါအံၤဒံး, ဒီးယမၤစၢၤနၤဒ်သိးနကအိၣ်ဘၣ်ဟံၣ်လၢအဂ့ၤကတၢၢ်တဖျၢၣ်, မ့ၢ်လၢနတၢ်အိၣ်ထီၣ်အိၣ်လီၤန့ၣ် မၤလီၤယမံၤသ့. နနီၣ်ဘၣ်ဒံးဧါ, စးထီၣ်ဖဲနပၢ်သံဝံၤအလီၢ်ခံ, ယဘၣ်ဟံးထီၣ်နပၢ်မူဒါဒီးယဘၣ်ကွၢ်ထွဲနၤ, တကးဒံးဘၣ် ယဘၣ်ကွၢ်ထွဲနမိၢ်ဒီးနကၠီစ့ၢ်ကီး. တၢ်လၢယမၤန့ၢ်နၤန့ၣ် နသးပ့ၤနီၣ်လံဧါ. ယသ့ၣ်ညါ, ယတသးပ့ၤနီၣ်ဘၣ်. အဃိ နဘၣ်ဟ့ၣ်လီၤနသးလၢယ company အဂီၢ်, နဘၣ်ပာ်နတၢ်မၤလၢနီၣ်ဂံၢ်တၢ, နဘၣ်မၤလၢနဆွေနမျိုးအဂီၢ်, နဘၣ်မၤမုာ်ယသး. သးပ့ၤနီၣ်ယတၢ်ကတိၤတဂ့ၤနီၤ. တၢ်လၢအိၣ်ဒီးနၤခဲလၢာ် လီၤမၢ်ကွံာ်သ့လီၤ. နနၢ်ပၢၢ်လံဧါ. မ့ၢ်, ယနၢ်ပၢၢ်လီၤ. ကဲ. မိၢ်, နဖးတၢ်အိၣ်ဆူၣ်အိၣ်ချ့အဂ့ၢ်ဘၣ်လီၤ. ယဖးယတၢ်ဆါအဂ့ၢ်. တၢ်ဆါဧါ, တၢ်ဆါမနုၤလီၤ. ယယီၢ်ဒ့န့ၢ်အဆါညါ. နယီၢ်ဒ့ဆါန့ၣ် နတတဲယၤနီတဘျီဒီး. ဒီးယကိးနၤဖိသၢဘျီညါ နတဖီၣ်ယဖိနီတဘျီဒီး. မိၢ်, ယတထံၣ်နကိးယၤနီတဘျီမး. နမ့ၢ်လဲၤအိၣ်သကိးယၤ ယတလိၣ်ကိးနၤဖိဘၣ်. စးထီၣ်လၢနဟဲအိၣ်ဖဲအံၤ ယတထံၣ်နၤကြီကြီလၢၤဒီး. ဝံၤကွံာ်သီသီန့ၣ် ယလဲၤမၢလၢနအိၣ်မး. ယယံာ်မးနဟဲတဘျီလီၤဒီး. ဘၣ်တနံၤနမ့ၢ်ဟဲထံၣ်လၢယသံတိၢ်ဒုး နကမၤဒ်လဲၣ်. ယအဲၣ်ဒိးမၢနလဲၤယူၤယၤလၢတၢ်ဆါဟံၣ်. နံၤဘၣ်ဆိဘၣ်စၢၤဃီ. မ့ၢ်တဘျီညါအံၤ နကမၤထွဲကသးကသံၣ်သရၣ်တဲနၤက့ဧါ. ယတၢ်ဆါမ့ၢ်နးထီၣ်ဒုး, ယဆိကမိၣ်လၢယတထံၣ်ဘၣ်ယလံၤမုၣ်တဖၣ်အဖျီသးလၢၤဘၣ်. မ့ၢ်ကဲန့ၣ်မိၢ်, ခဲမုၢ်ဆ့ၣ်ပကလဲၤလၢတၢ်ဆါဟံၣ်နီၤ. ဖိမုၣ်, ဖဲနနီၢ်ဆံးခါ ယမိၢ်အိၣ်တပူၤဃီဒီးပှၤ, ဒီးလၢခံနပၢ်အမိၢ်သ့ၣ်ဟဲအိၣ်ဒီးပှၤန့ၣ် နနီၣ်ဘၣ်ဒံးဧါ. ယဟံၣ်န့ၣ်တဒ်သိးနဟံၣ်ဘၣ်. နဟံၣ်န့ၣ်ဖးဒိၣ်ဘျီကလၢၤမး, မ့မ့ၢ်ယဟံၣ်န့ၣ်ကလံၤတပ့ၤဘၣ်ဘျီ, တၢ်ချံၣ်မ့ၢ်ဧါ. အဃိန့ၣ်လီၤ ယဆိကမိၣ်ယီၢ်ဒ့ဆါန့ၣ်. မိၢ်, နၤတဂၤယဲၢ်. အဃိန့ၣ်လီၤ ယဆိကမိၣ်ယီၢ်ဒ့ဆါန့ၣ်. လီၢ်ခၢးဝဲအဝဲဒီးဟဲအိၣ်ဒီးပှၤဧါ. တၢ်အံၤဒုး. ဟါလၢဂ့ၤ. ဟါလၢဂ့ၤ. ဒီပုၢ်ဝဲၢ်ဝ့လံယၢ် ကဟဲက့ၤကဒီးန့ၣ် ကဘၣ်ဖဲလါမးသၢနွံတနွံ, တနွံဃီဒီးတၢ်မၤတၢ်သ့ၣ်နီၣ်ခရံာ်တၢ်သံ. အဃိကွဲးနီၣ်ဃာ်ဖဲန့ၣ်တစဲးဖိယသၢ. မ့ၢ်. တနံၤဃီဒီးယဘၣ်ပၠးဟံၣ်ဖးဒိၣ်တဖျၢၣ်န့ၣ်လီၤမး. တနံၤဃီဒီးတၢ်မၤသ့ၣ်နီၣ်ခရံာ်တၢ်သံဒုး. ဟၢ, တနံၤဃီနီၢ်ကီၢ်ကီၢ်ဧါ. အၢဒီး. ပှၤ. ဘၣ်နီတမံၤဘၣ်, တံၤဟ့ၣ်အမူဒါသနာ်က့ ယကတဲာ်ကတီၤတၢ်မ့ၢ်ဝံၤဒီး ယကမၢမါထံမၤန့ၢ်ဧါ. ကဲ, မၤလီၤတံၢ်နီၤ, မ့ၢ်အဝဲမၤန့ၢ်နၤကန့ၢ်ဧါ. မ့ၢ်, ယကမၤဒၣ်ဝဲ. ဂ့ၤလံ. ဖဲမုၢ်ကီၤလၢတၢ်ချၢန့ၣ် နၤဒီးနတံၤတဲသကိးတၢ်ဂ့ၢ်မနုၤလဲၣ်. နီတမံၤဘၣ်, အိၣ်ပတဲသကိးတၢ်မၤအဂ့ၢ်န့ၣ်. အမ့ၢ်ဧါ, ယကွၢ်န့ၣ် နမဲာ်သၣ်ဖျါတမုာ်လၢၤဒီး. အဝဲမၢဆူၣ်ယၤဖးနးညါ. လိၣ်ဘၣ်, ယမၤဘၣ်. လီၤတံၢ်ဧါ, ပမၤကန့ၢ်ဒံးဧါတၢ်တခါအံၤ. နအဲၣ်ဒိးတဲဒ်လဲၣ်. ပမ့ၢ်ဆိကမိၣ်ထံပတၢ်အိၣ်မူန့ၣ်, တနံၤညါအံၤ ယိၤတဲသကိးတၢ်ဒီးယၤ. အတဲမနုၤလီၤ. အဝဲတဲဝဲလၢဘၣ်ယိၣ်တၢ်လၢပနီၢ်သးအဂီၢ်, ယကနၣ်အဝဲဆိကမိၣ်လၢ ပကဲထီၣ်ပှၤလၢအအဲၣ်ကျိၣ်အဲၣ်စ့လံ. ယိၤန့ၣ် တနၢ်ပၢၢ်ပတၢ်အိၣ်သးနီတစဲးဘၣ်. ပအဲၣ်ဒိးအိၣ်မူပတီၢ်ထီထီၣ်တစဲးဖိန့ၣ် အကမၣ်က့ဧါ. တကမၣ်ဘၣ်. နာ်က့ပှၤဂၤမ့ၢ်ဂ့ၤ, တၢ်အဂၤမ့ၢ်ဂ့ၤ, ပတဘၣ်ပာ်ဒိၣ်အါဒိၣ်န့ၢ်ယဟိဝၤယွၤဘၣ်. ဘၣ်ဆၣ်ဒ်သိးပကန့ၢ်ဘၣ်တၢ်လၢပလီၢ်ကီတဖၣ်န့ၣ်, ပကဘၣ်ဟ့ၣ်လီၤပသးတမ့ၢ်ဧါ. ပဟ့ၣ်လီၤပသးလံ. လၢအကမၣ်တကပၤ. အဃိန့ၣ် နတမၤပှၤလဲၤလၢညါလၢၤဘၣ်. ပတမၤဟံၣ်ဖိဃီဖိတၢ်မၤလိလံာ်စီဆှံ, ပတဟးစံၣ်တဲၤတဲလီၤတၢ်ဒ်သိးလၢညါလၢၤဘၣ်, ဒီးပဃ့ထုကဖၣ်ဒ်သိးသိးတချုးလၢၤဘၣ်အဂီၢ်ဧါ. တဘူၣ်လၢၤဘၣ်အဂီၢ်ဧါ. ယတဲမးတဘၣ်ဘၣ်. Gloria, ပတဘူးဒ်သိးဒီးလၢညါလၢၤဘၣ်. ဘၣ်ဆၣ်ကွၢ်လၢဟံၣ်တဖျၢၣ်အံၤ, အဂ့ၤတဘၢဘၢအံၤ, ယတအဲၣ်ဒိးတူၢ်ဆူၣ်အီၤဘၣ်. Gloria, ဟံၣ်တဖျၢၣ်အံၤမ့ၢ်ထုးယံၤထီၣ်ပှၤဒီးယဟိဝၤယွၤန့ၣ် ပတလီၢ်ကီအီၤလၢၤဘၣ်. ပဟံၣ်လီၢ်လံၤတဖျၢၣ်သ့ၣ် ပငါအီၤတန့ၢ်ဒံးဘၣ်. အဃိပဘၣ်ဟ့ၣ်ဟံၣ်လဲခံခါခံခါ, ဒီးလၢညါနနီတဒံးဧါ. ပဖိမုၣ်နီၢ်ဆံးခါန့ၣ် ထီဘိပသိၣ်လိဝဲသ့ၣ်လၢကပာ်ယဟိဝၤယွၤလၢနီၣ်ဂံၢ်တၢ, ပူၤကွံာ် 2 နံၣ် ဒီပုၢ်ဝဲၢ်ဝ့လံၤစံၣ်တဲၤတဲလီၤတၢ် ဘၣ်ဃးဒီး ပကမၤကစၢ်ခံဂၤတၢ်မၤတသ့ဘၣ်. ဒီးစီၤလိၤမါန့ၣ် အဝဲပာ်ဒိၣ်အဟံၣ်ဒိၣ်န့ၢ်ယဟိဝၤယွၤဒံး နနီၣ်ဘၣ်ဒံးဧါ. ယ့ၣ်ၡူးတဲပၠးပှၤအဂ့ၢ် ဒ်သိးပကဟံးန့ၢ်တၢ်မၤလိအဂီၢ် ပကဘၣ်သ့ၣ်နီၣ်ထီၣ်စီၤလိၤမါမး. အဝဲမ့ၢ်ဆီတလဲဆိအတၢ်အိၣ်မူန့ၣ်သ့လီၤ. ပဝဲသ့ၣ်ပမ့ၢ်ဆီတလဲပသးန့ၣ် တစဲးခံဒံးဘၣ်. နဆိကမိၣ် ပတၢ်န့ၣ်နးထဲန့ၣ်ညါ. ဟဲလၢအံၤ. ယအဲၣ်ဒိးလၢ ပနီၢ်သးဆူၣ်ထီၣ်ကဒါက့ၤ ဒ်သိးလၢညါ, ယအဲၣ်ဒိးလၢပကရ့လိာ်သးဘူးဘူး ဒ်သိးလၢညါ, ပကဃ့ထုကဖၣ်နီၤ. မ့ၢ်. ပပၢ်အိၣ်လၢမူခိၣ်ယဟိဝၤယွၤ, ဒီးပဃ့နၤခီဖျိယ့ၣ်ၡူးခရံာ်အမံၤ, ပပၢ်အိၣ်လၢမူခိၣ်ယဟိဝၤယွၤ. အၤမ့ၣ်. ပဆီတလဲပတၢ်အိၣ်မူသ့, ကိးတဂ့ၤ, နီၤ. ယဟိဝၤယွၤကမၤစၢၤဝဲ. မ့ၢ်. နမၤစၢၤနၤ. ကဲ, ယကလဲၤမၤပျီဆူရၢနီၤ. မ့ၢ်. ပကဘၣ်သ့ၣ်နီၣ်ထီၣ်စီၤလိၤမါမး. အဝဲမ့ၢ်ဆီတလဲဆိအတၢ်အိၣ်မူန့ၣ်သ့လီၤ. ပဝဲသ့ၣ်ပမ့ၢ်ဆီတလဲပသးန့ၣ် တစဲးခံဒံးဘၣ်. ပကဘၣ်သ့ၣ်နီၣ်စီၤလိၤမါ. ယအဲၣ်ဒိးစံးနၤ, ခဲမုၢ်ဆ့ၣ်န့ၣ် နဆိကမိၣ်ပတၢ်မၤကဝံၤလၢပှဲၤနၣ်ရံၣ်လဲၣ်. ပှၤအဲၣ်နၤ ပတၢ်မၤစဲးခံလံအဃိ, နကဘၣ်တူၢ်ဆါနသးဒ်သိးဒီးပှၤဂၤလီၤ. ဒီးယမၤတၢ်န့ၣ် ယတဟ့ၣ်လီၤယသးဒံးဧါ. ပပှၤမၤတၢ်ဖိတနီၤနီၤဆိကမိၣ်လၢနကဲယဆူၣ်ယမံအဃိ, ယတမၢနၤဒ်သိးဒီးပှၤဂၤဘၣ်. ယဘၣ်ဟ့ၣ်ပှၤခဲလၢာ်တၢ်ခွဲးတၢ်ယာ်ဒ်သိးသိးလီၤ. ယမၢနဟ့ၣ်ယၤတၢ်ခွဲးတၢ်ယာ်အါဆံးအံၤလဲၣ်. နလဲၤထီၣ်နတၢ်အိၣ်ဖှိၣ်တခါန့ၣ်မးမးလီၤ. ပဝဲခဲလၢာ်ပမ့ၢ်မၤတၢ်စဲးခံန့ၣ် နၤသ့ၣ်နကဘၣ်မၤက့ၤ, ယတဲနဂီၢ်တသ့လၢၤဘၣ်. ဘၣ်ဆၣ်ဖဲယစးထီၣ်တၢ်မၤအခါ နတဲမၢတဘၣ်နီတမံၤဒီး. ယတဲကၢ်လဲၣ်န့ၣ် ယသ့ၣ်ညါ, ဘၣ်ဆၣ်ခဲအံၤန့ၣ် တမ့ၢ်ဒ်သိးဒီးလၢညါလၢၤဘၣ်. နမ့ၢ်အဲၣ်ဒိးမၤသကိးတၢ်ဒီးပှၤန့ၣ် နကဘၣ်မၤလၢပှဲၤနမူဒါ, စးထီၣ်တဟါညါအံၤလီၤ. တနွံညါအံၤ ပကဘၣ်မၤတၢ်စဲးခံကိးဂၤဒဲး. ကိးဟါဒဲးဒ်ယမၤတသ့ဘၣ်. ခဲမုၢ်ဆ့ၣ်ယဘၣ်ထီၣ်တၢ်သ့ၣ်နီၣ်ခရံာ်အတၢ်သံအမူး, အရ့ဒိၣ်ဖးဒိၣ်ညါ, ယတဲနၤဝံၤလံဒီး. ယနီၣ်ဘၣ်ဒံး, နာ်က့ယဟ့ၣ်နၤအခွဲးတသ့ဘၣ်. ဘၣ်ဆၣ်တဲတဘၣ်ဘၣ်, ပမ့ၢ်မၤတၢ်ဆူၣ်ဆူၣ်ဒီး ပမ့ၢ်မၤဝံၤဆိဒုး နလဲၤကသ့ဧါသ့. ကဲ, နၣ်ရံၣ်ဘၣ်လံ, ပကလဲၤကိးပှၤဂၤဒီး ပကအီၣ်ဆိမံၤဘျီ, လၢခံမး ပကတဲသကိး, နီၤ. သးပ့ၤနီၣ်တဲနၤနခိၣ်ပီၢ်ဂ့ၤမးဒီး. တၢ်ဘျုး, နာ်က့ယပာ်တစဲးဝဲဘၣ်. ကလဲၤကယါလဲၣ်. ဒီး, ဘၣ်အသံ, ကွၢ်လံန့ၣ်, တၢ်တဒူၣ်န့ၣ် ပျုၢ်တၢ်ဘူၣ်တၢ်ဘါလၢာ်လံဧါ, ယဆိကမိၣ်ဒုး အဝဲသ့ၣ်ကကဲဒီးနမိၢ်နပၢ်နၤ. အဲၣ်နၤ. တနံၤညါအံၤလၢ BNC တၢ်ကစီၣ်န့ၣ် ပအဲၣ်ဒိးပာ်ဖျါထီၣ်လၢဖဲမုၢ်ခံနံၤန့ၣ် လၢ Taiwan ကလံၤစိးတပၤ ဟီၣ်ခိၣ်ဟူးဖးဒိၣ်အသဟီၣ်ဆူၣ်ဝဲတုၤလၢ 8.1 ညါ, ဒီးပှၤသံအါထီၣ်ဝဲရုၢ်ရုၢ်လီၤ. တကးဒံးဘၣ်မ့ၢ်လၢကလံၤမုၢ်ဟဲအဃိ မၤဘၣ်ဒိဝဲတၢ်လီၢ်အါတီၤ, ဒီးတနံၤညါအံၤ စံလဲဒီးစီးပွားရေးလီၤကဒီးလံ. အဃိပထံၣ်ဘၣ်လၢတရူးအပဒိၣ်ဆါတၢ်ပှ့ၤတၢ်တဘူၣ်လၢၤဘၣ်. Hello. Gloria, ဟါလၢအဂ့ၤ, ယသးခုညါ ယကမၤစၢၤနၤ, ပကပၠးဟံၣ်အသီတဖျၢၣ်အံၤန့ၣ် ယအဲၣ်ဒိးတၢၣ်ပီၣ်ဒီးနၤတစဲး. မ့ၢ် Martin, နနီၣ်ဒံးဧါ. နတဲခဲမုၢ်ဆ့ၣ်န့ၣ် နကမၤစၢၤယၤနီၤ. ယမ့ၢ်ဘၣ်လဲၤန့ၣ် နဟဲမၤန့ၢ်ယလီၢ်သ့လီၤမ့ၢ်ဧါ. သ့ဝဲသ့, ယကလဲၤနီၢ်ကီၢ်လီၤ, ပှၤကဲဒိၣ်ကဟဲဒီဒူၣ်ညါ. မၤစၢၤနၤနီၤ, တဘၣ်ဟဲနီၢ်ကၢ်တဂ့ၤ. ယရဲၣ်ကျဲၤလီၤတၢ်မ့ၢ်ဝံၤန့ၣ် ယကဘၣ်လဲၤတၢ်အိၣ်. ယဘၣ်လဲၤတၢ်န့ၣ်အရ့ဖးဒိၣ်ညါ. ယနာ်အီၣ်နၤနီၤ. တလိၣ်ကိၢ်ဘၣ်, ယကမၤန့ၢ်နၤ. ကတဲသကိးလၢခံနီၤ, ပှဲၤအံၤလီၤ. Martin ကမၤန့ၢ်နၤလီၤတံၢ်ဧါ. လီၤတံၢ်, အဝဲကမၤလီၤ. ဟဲလၢအံၤ ပကဖးလံာ်စီဆှံအဆၢလၢတၢ်သ့ၣ်နီၣ်ထီၣ်မိၢ်အဂီၢ်. မ့ၢ်. ကဲ, ခဲအံၤပကစးထီၣ်ဖးလၢမၤကူးအခိၣ် 14 ဆၢဖိ 1. ဖိမုၣ်, နတဲနဘၣ်မၤတၢ်ဒီဒူၣ်တမ့ၢ်ဧါ. ဒီး, မ့ၢ်ကဲနဟဲက့ၤဆိဘၣ်လီၤ. ယသးဘၣ်ဒိညါဒီး. သးဘၣ်ဒိဧါ, ဖိမုၣ်နီၤ, ဟဲဆ့ၣ်နီၤလံ. ဖိမုၣ်, နဘၣ်မနုၤလဲၣ်. ယထံၣ် Mary ဒီး Ricky ဟးစံၣ်တဲၤတဲလီၤတၢ်တနံၤအံၤ, ယကွၢ်အဝဲသ့ၣ်အမဲာ်မးတဘူၣ်ဘၣ်. မ်ယတၢ်မၤတခါအံၤ ခိၣ်နူာ်ဘံဘူလၢာ်လံ. ယမၤသကိးတၢ်ဒီးပှၤတဖၣ်န့ၣ် အဝဲသ့ၣ်တမ့ၢ်ဒ်သိးဒီးယဆိကမိၣ်အသိးဘၣ်. ယမၤတၢ်မၤတခါအံၤ ယသးတခုဘၣ်. ဒီးယသ့ၣ်ညါယဟိယွၤစ့ၢ်ကီးတသးခုဘၣ်. ဖိမုၣ်, နဟးထီၣ်ကါအံၤတသ့ဘၣ်. ယအဲၣ်ဒိးလၢနကအိၣ်ဘၣ်ဘီၣ်ဘီၣ်ညီညီ, ဘျီတလိၣ်သးကိၢ်တၢ်လၢကျိၣ်စ့အဂီၢ်ဘၣ်. နကဘၣ်မၤတၢ်မၤလၢအပတီၢ်ထီ, နန့ၢ်တၢ်မၤမ့ၢ်ဂ့ၤမး, နမၤပှၤလဲၤလၢညါကညီလီၤမး. မိၢ်. ယသ့ၣ်ညါနအဲၣ်ယၤ, ဘၣ်ဆၣ်ယမ့ၢ်စးမၤတၢ်မၤတခါအံၤဒုး, ယတၢ်အိၣ်မူန့ၣ်ကလွဲလီၤ. မိၢ်, ယတဒ်သိးလၢညါလၢၤဘၣ်. ယအဲၣ်ဒိးမၤတၢ်မၤလၢအဂ့ၤ, ဘၣ်ဆၣ် ယအဲၣ်ဒိးမၤတၢ်မၤလၢအဂ့ၤလၢကစၢ်ယွၤအမဲာ်ညါ. နတူၢ်ဘၣ်ဒ်အံၤ, ယတသ့ၣ်ညါနအီၣ်စဲးဘၣ်. ဝံသးစူၤလီၤ. လီၤတံၢ်ဧါ, နကမၤဒ်အံၤန့ၣ်. မ့ၢ်. ဖိမုၣ်, ယအဲၣ်ဒိးပတြၢၤနၤ. နၤန့ၣ်နသးဖးဒိၣ်ညါ, နီၢ်ကီၢ်ယကြၢးမၤကဲသိးနၤ. မ့ၢ်ကဲ, ခဲအံၤပကမၤဒ်လဲၣ်. ပဘၣ်ဆိကမိၣ်ထံက့ၤပတၢ်အိၣ်သးတစဲး, ဒ်သိးသိး. ဘၣ်ဆၣ်, ယဆိကမိၣ်ပမ့ၢ်ဆီတလဲပတၢ်အိၣ်မူဒုး, ပဘၣ်ပာ်တ့ၢ်ဟံၣ်တဖျၢၣ်အံၤဧါသၢ, သုမၤကကဲဧါ. ဘၣ်တကဲ, ဟံၣ်တဖျၢၣ်အံၤအိၣ်တမုာ်နီတဘျီ. မ့ၢ်ဧါ. မ့ၢ်ဝဲ. နာ်က့ piano မၤပပာ်ဃာ်န့ၣ်မ့ၢ်ဧါ. နမၤဘၣ်ထီၣ်လၢခိၣ်ဆၢၣ်ဝဲဝံၤဒီးကန့ၢ်ဧါသၢ. နတဲဒၣ်ဒုး ဘၣ်လၢအခိၣ်ထံ. တၢ်လၢအိၣ်တမံၤမံၤဧါ. ဂီၤလၢအဂ့ၤ, အိၣ်ဆူၣ်ဧါ. အိၣ်ဆူၣ်, နၤမ့ၢ်. ဆူၣ်, ယမံၤမ့ၢ် Joe, တနံၤအံၤပဟးကွဲမုာ်ပှၤဖဲအံၤကိးဂၤဒဲး, ဒီးလၢအံၤပအဲၣ်ဒိးဟ့ၣ်နၤလံာ်ကွဲမုာ်တဘ့ၣ်နီၤ. တၢ်ဘျုး. မ့ၢ်. သရၣ် Williams နၤလီၤမ့ၢ်, တထံၣ်ဘၣ်နၤယံာ်လံဒီး, လၢညါပတၢ်မၤလီၢ်န့ၣ် နကဲပခိၣ်ဒီး. ဒီးနၤ, ယတသ့ၣ်ညါလၢအကဲနဟံၣ်ဒီး. ဒီးနဟးကၢ်အံၤဘၣ်လဲၣ်. ယဆီတလဲယတၢ်မၤလံ. မ့ၢ်. နတၢ်န့ၣ်ဒ် ပှၤဘၣ်ဟ့ၣ်လါလဲဖးညါသၢ. တမ့ၢ်ဘၣ်, နာ်က့ ခဲအံၤယမၤတၢ်မၤလၢအဂ့ၤကတၢၢ်တခါ, တၢ်မၤလၢအရ့ဒိၣ်ဖးဒိၣ်. မ့ၢ်ဧါ. နမ့ၢ်ချုး ယအဲၣ်ဒိးတဲပျးနၤတကဲး. မ့ၢ်, ဟဲနုာ်လီၤလၢမ့ၢ်, သုကီၢ်ခီၣ်ဖံးဧါ. အီဝဲ. အီဝဲ, အီဝဲသတၢ်ဘျုးလီၤ. ဂီၤလၢအဂ့ၤ. အိၣ်ဆူၣ်ဧါ. ကဲ, တနံၤညါအံၤသုအဆါမနုၤလီၤ. ပတဟဲဆါတၢ်ဘၣ်, ပအဲၣ်ဒိးကွဲမုာ်နၤတဟါအံၤ ပကမၤတၢ်အိၣ်ဖှိၣ်လၢအရ့ဒိၣ်တခါ. အီ, ကန့ၣ်ဟီ, တၢ်ဘျုး. နကဲအါသၢနီၤ, ကၠိဖိခွါမ့ၢ်ဧါ. ဒီးနၤန့ၣ်ကဘၣ်မ့ၢ်အမါ, အမံၤကလၢ Mary. မ့ၢ် Mary. ဝံသးစူၤနီၤ, နသ့ၣ်ညါယၤဒ်လဲၣ်. အီ, မ့ၢ်ဝံသးစူၤ, ယဆိကမိၣ်နမၤနီၣ်ယၤတဘၣ်ဘၣ်, လၢညါယမၤသကိးတၢ်ဒီးကၠိမး. မ့ၢ်အဝဲပျးပှၤအဖိခွါတၢ်ဂီၤ, ဒီးတဲပျးပှၤသုဂ့ၤမးမးလီၤ. ပှၤန့ၣ်အဲၣ်ဟံၣ်ဖိဃီဖိဒိၣ်မး. ပနၢ်ဟူကဲန့ၣ်ပသးခုလီၤ. ပှၤကၠိဆီတလဲဖးဒိၣ်ညါ, ယနီၢ်ကဖဲယစးထီၣ်မၤတၢ်ဒီးအီၤသီသီခါ, ပှၤသးချ့မး, အဝဲသးပှံၢ်ထီၣ်တၢ်ဆူၣ်မး. ဘၣ်ဆၣ်လၢခံအဝဲဆီတလဲထီၣ်, ဘၣ်ယၤအဝဲတဲဝဲလၢလံာ်စီဆှံန့ၣ်မၤစၢၤဟီဧါ. ယဆိကမိၣ်ဒုးသုမၤလိအီၤသၢ. နီၢ်နီၢ်ဃီဒုး, တမ့ၢ်ကန့ၣ်ဘၣ်. အကဲဝဲကၠိအီၤ, အဝဲမၢပဝဲကိးဂၤဒဲးမၤလိလံာ်စီဆှံ, ပတမၢအီၤဘၣ်. မ့ၢ်ဧါ. မ့ၢ်. တၢ်တခါအံၤယအဲၣ်ဒိးနၢ်ဟူလံ. ဒ်သိးဒီးနစးထီၣ်မၤပှၤလၢညါအဂီၢ်, နဘၣ်ပာ်တ့ၢ်ကွံာ်နတၢ်မၤစၢၤအဃိ, နက့ၤလီၢ်ကီက့ၤတဘျီဘျီဧါ. နီတစဲးဘၣ်. ယလီၢ်ကီက့ၤယတၢ်ဆၢကတီၢ်လၢယမၤလၢာ်ဂီၤတဖၣ်ဟီ. နဒ့တၢ်မုာ်ညါဒီး တၢ်ဘျုးလီၤဖိမုၣ်. ဘၣ်လီၤ, ယခိၣ်ဆူၣ်တဂ့ၤဧါ. ဒ့မုၣ်မၤဘၣ်ထီၣ်န့ၢ်ယၤဖဲမဟါကီလီၤ. ဂ့ၤလီၤမးဖိမုၣ်. နၤန့ၣ်နဒိၣ်တၢ်ဂ့ၤထီဘိလီၤ နီၢ်ကီၢ်. ဘၣ်မနုၤဃိလၢနဘၣ်ဆီယၤ. မ့ၢ်ဘၣ်, မဟါန့ၣ် ဖဲယပတြၢၤနၤအဆၢကတီၢ်, တမ့ၢ်ယဆီနၤဘၣ်. တၢ်ဘျုးလီၤ. နီၢ်ကီၢ်န့ၣ် ယတကြၢးမၢနလဲၤမၤတၢ်မၤတခါန့ၣ်ဘၣ်. ဒ်သိးယမိၢ်မၢဆူၣ်ယၤန့ၣ်, ယၤသ့ၣ်ယမၢဆူၣ်ကဒါက့ၤနၤက့. ဘၣ်နီတမံၤဘၣ်မိၢ်, နကွၢ်န့ၢ်တၢ်လၢယဂီၢ်န့ၣ် ယသ့ၣ်ညါလီၤမး. မ့ၢ်ဒီး, ဘၣ်ဆၣ်, ယပာ်လီၤန့ၢ်နၤတၢ်အဒိလၢအတဂ့ၤဘၣ်. နကမၤပှၤလဲၤလၢညါအဂီၢ်န့ၣ် နတလိၣ်တၢ်မၤလၢအပတီၢ်ထီဘၣ်. ပမ့ၢ်အိၣ်ဒီးတၢ်မၤလၢ လုၢ်အီၣ်ပသးသမူသ့န့ၣ်ကဲလီၤမး. မ့မ့ၢ်ယၤဒုး ယသးပ့ၤနီၣ်ဖုးတၢ်လၢအရ့ဒိၣ်ကတၢၢ်တခါန့ၣ်ဒီး, မနုၤလဲၣ်. ထီဘိန့ၣ်သန့ၤပသးလၢယဟိဝၤယွၤ, ဒီးအဝဲကမၤစၢၤပှၤထီဘိလီၤ. လၢတချုးယမၤတၢ်မၤတခါအံၤ, ဖဲယမၤပှၤလဲၤလၢညါန့ၣ်, ပအိၣ်ယၢအီၣ်ယၢလီၤမး. ပမ့ၢ်ပာ်ယဟိဝၤယွၤလၢနီၣ်ဂံၢ်တၢန့ၣ်, အဝဲကမၤစၢၤပှၤသပှၢ်ကတၢၢ်လီၤ. ဖိမုၣ်, တၢ်ခဲလၢာ်န့ၣ်ကဘၣ်အိၣ်လၢအလီၢ်. နမ့ၢ်ပာ်ဆိနတၢ်မၤလၢညါဒ်သိးယၤန့ၣ်, နမၤယဟိဝၤယွၤအတၢ်မၤကန့ၢ်ထဲတစဲးဖိလီၤ. နတၢ်ဆၢတဲာ်န့ၣ်ဂ့ၤဒိၣ်ကတၢၢ်လီၤ. တၢ်ဘျုး. သုဒီဖိမိၢ်တဖု ယကွၢ်သုသးခုညါနီၤ. နဃုထၢန့ၣ်ဆ့ကၤလၢနကကၤတနၤညါအဂီၢ်ဝံၤလံဧါ. ဝံၤလံ, နာ်က့မိၢ် တဟါအံၤ နမ့ၢ်တလဲၤပၠးဟံၣ်တန့ၢ်ဧါ. ယတအဲၣ်ဒိးလဲၤဘၣ်. နာ်က့, ယအၢၣ်လီၤတံၤဝံၤလံဒီး အဝဲအဲၣ်ဒိးမၢယဟံးမူဒါ. တၢ်လၢယစးထီၣ်န့ၣ် ယကစၢ်ကဘၣ်မၤဝံၤက့ၤလီၤ. ဘၣ်ဆၣ်ကိၢ်တဂ့ၤ, အကကဲဝဲအလီၢ်ခံကတၢၢ်တဘျီလီၤ. ကဲ မ့ၢ်ကဲန့ၣ် နတဟဲနီၢ်ကၠးဘၣ်မ့ၢ်ဧါ. တနီၢ်ကၠးဘၣ်. မၤတံၤကဟဲလီၤ. ယကတဲာ်ကတီၤပာ်စၢၤတၢ်ခဲလၢာ်မ့ၢ်ဝံၤန့ၣ် ယကဒံတဘျီဃီလီၤ. တဘၣ်လိၣ်ကိၢ်နီတမံၤဘၣ်. အိၣ်ဒၣ်ယအဲၣ်ဒိးသံကွၢ်လီၤတံၢ်နၤတၢ်လီၤ. ယတဟဲနီၢ်ကၠးဘၣ်. မိၢ်, အီၣ်လီၤယၤ နကဟဲတၢ်သ့ၣ်နီၣ်ခရံာ်မူပှဲၤနီၤ. ယအၢၣ်လီၤနၤ. တၢ်ဘျုး. ယကဘၣ်လဲၤလီၤနီၤ. ခဲကီးယကစဲးခံဘၣ်ဖုး. မ့ၢ်. ပကထံၣ်လိာ်သးခဲမဟါ. မ့ၢ်, ပကထံၣ်လိာ်သးလၢန့ၣ်. ယကဲမါထံ, ခဲအံၤယတအိၣ်လၢရူဘၣ်, တဲနမံၤဒီးနဖိနီၣ်ဂံၢ်ဒီးယကကိးက့ၤနၤလၢခံ. မါထံ, ယၤန့ၣ် Gloria, နအိၣ်ဖဲလဲၣ်. ယိးခိးနၤလၢဟံၣ်လံ. နတဲဝံၤလံဒီးနကဟဲန့ၣ်. ကိးကဒဲယၤမ့ၢ်ချ့, နၢ်ဟူဧါ. ဝံသးစူၤနီၤ, ပကဘၣ်ဟ့ၣ်လီၤပှၤကညီတၢ်အီၣ်တၢ်အီလၢပှဲၤနၣ်ရံၣ်လဲၣ်. ဒီးပှၤမ့ၢ်ဟဲဒီးဟ့ၣ်လီၤယၤ. မါထံမ့ၢ်ဟဲမးသံကွၢ်အီၤန့ၣ်. မါထံတဂၤအံၤကဲအမူဒါလီၤတၢ်ဝဲအံၤ. ဒီးအိးထီၣ်ဆိပာ်စၢၤစပံးထံအခိၣ်ကျါန့ၣ် နနၢ်ဟူဧါ. ပှၤဟဲတုၤလံ, ယကဘၣ်လဲၤကၠီၤန့ၢ်အဝဲသ့ၣ်တၢ်အီၣ်တမံၤမံၤအသးနီၤ. ဒီးလဲၤကၠီၤတၢ်တမံၤမံၤသၢနၤ, လဲၤလဲၤဟံးန့ၢ်တၢ်တမံၤမံၤ. ဟါလၢဂ့ၤ. တၢ်ဂ့ၢ်တၢ်ကျိၤလၢဘၣ်ဃးဒီးဟံၣ်နအိၣ်ဖဲလဲၣ်. မ့ၢ်ယကလဲၤဟံးန့ၢ်နၤ, ဒီးယအဲၣ်ဒိးသံကွၢ်နၤတၢ်တမံၤ, နဟဲလၢမတၤတဂၤအမံၤလဲၣ်. အီ, မ့ၢ်ယဟဲလၢမါထံအမံၤ, အဝဲအိၣ်ဖဲလဲၣ်. မါထံဧါ, မ့ၢ်အဝဲဟဲလံ. နီတကၠိၢ်ဖိတဂၤန့ၣ် အဝဲကတုၤလဲၣ်. အခဲနအဲၣ်ဒိးအီၣ်တၢ်တမံၤမံၤဧါ. အီသၢ. ဟဲ ဟဲမၤန့ၢ်အီၤလံ. သုဒိၣ်တၢ်ဂ့ၤမး. တၢ်ဘျုးပၢ်, မ်လဲၤလၢတၢ်အိၣ်ဖှိၣ်လီၢ်လံဧါ. သ့ၣ်ညါ, ယကသံကွၢ်အီၤဒ်နီၤ, ယကဆှၢန့ၢ်အီၤ message. နမ့ၢ်အိၣ်ဖဲအံၤန့ၣ် တဘံဘူဘၣ်, နဟးလိာ်ကွဲလၢတၢ်ချၢသ့ၣ်န့ၣ်က့, မ့မ့ၢ်လၢဝ့ၢ်ပူၤန့ၣ် နအိၣ်ကါအံၤတန့ၢ်ဘၣ်နီၤ. အီ, ဝံသးစူၤနီၤ, ယကဘၣ်လဲၤတဲဆိအါဒီးပှၤဂၤ, တၢ်ဘျုး. ဟါလၢဂ့ၤ, မၤသးဒ်လဲၣ်, သုလိၣ်ဘၣ်တၢ်တမံၤမံၤဒံးဧါ. ဘၣ်ပိာ်လီၤ. မါထံမး အဝဲကဟဲတုၤဆံးလဲၣ်. အဝဲတဲပာ်ဆံးယၤဝံၤလံဒီး အဝဲကပျဲယၤဟံၣ်တဖျၢၣ်အံၤ. တကၠိၢ်ဖိကတုၤလီၤ. နကအီၣ်စပံးထံတခွးဒံးဧါ. ယတအီလၢၤဘၣ်, ယတချုးဘၣ်ဒီး ယကဘၣ်ထီၣ်တၢ်အိၣ်ဖှိၣ်ရ့ဒိၣ်တခါဒံး. အတဲဆၢနၤလံဧါ. အတတဲဆၢနီတမံၤန့ၣ်ဘၣ်ဒီး. ပၢ်နကိးပၠးစၢကွၢ်အီၤမး, ဘၣ်သ့ၣ်သ့ၣ်အတထံၣ်န message ဘၣ်ဟီဧါ. မ့တမ့ၢ်ဘၣ် အလဲၤလၢကျဲလံဧါသၢ. အၢဒီး အတဲတဘၣ်ဘၣ်နီၤ, ယကကိးသံကွၢ်အီၤတထံၣ်. Hello. မ့ၢ်, တၢ်သ့ၣ်နီၣ်ခရံာ်မိၢ်ပှဲၤကစးထီၣ် တနၣ်ရံၣ်မးတအိၣ်လၢၤဘၣ်, နဟဲလံဧါ. ယဟဲတသ့ဒံးဘၣ်ဒီး. ကလဲၣ်, ဒီးနကဟဲအဂီၢ် ယဆိကမိၣ်နရဲၣ်ကျဲၤပာ်စၢၤခဲလၢာ်ဝံၤလံဒီး. မါထံတဂၤအံၤတဲဝဲလၢကဟဲဒီး ဒီးယကိးဒီးယကအီၣ်တန့ၢ်ဒီး. မ့ၢ်ကနကမၤဒ်လဲၣ်. ယကကွၢ်ကျဲၤတကၠိၢ်ကၠိၢ်, ကန့ၣ်ဆိနီၤ. ပၢ်, မ့ၢ်တဲကလဲၣ်. အဝဲကဟဲမ့ၢ်ဧါ, အဝဲအၢၣ်လီၤပှၤလၢကဟဲဒီး, အၢဒီး အဝဲတဲဝဲကန့ၣ်ဒီး. ယသ့ၣ်ညါမး, နာ်က့မါထံမးတဟဲဒံးဒီး, နမိၢ်ကမၤဒ်လဲၣ်ဒုးတဲတဘၣ်ဘၣ်. အၢၣ်လီၤယၤ နကဟဲတၢ်သ့ၣ်နီၣ်ခရံာ်မိၢ်ပှဲၤနီၤ. ယအၢၣ်လီၤနၤ. မိၢ်, မိၢ်ဧၢ, ကွၢ်က့ၤလၢခံတဂ့ၤ, သ့ၣ်နီၣ်ထီၣ်က့ၤစီၤလိၤအမါ. သ့ၣ်နီၣ်ထီၣ်စီၤလိၤအမါ. Gloria, ဘၣ်မနုၤလဲၣ်, နဘၣ်တမံၤမံၤဧါ. မါထံ, ဒ်လဲၣ်နၤ, ယခိးနၤဖးယံာ်လံ, နလဲၤဟးဖျိးဖဲလဲၣ်, ယကိးနၤန့ၣ် အဘျီ 100 လံ, နတထံၣ်အီၤ. သုလီၤ, ယဟဲလၢကျဲဘျီ ယ phone အ့ၣ်လၢာ်, လၢကျဲသ့ၣ်ကါကတ့ညါ. ကဲ, ခဲအံၤမၤပာ်စၢၤတၢ်ခဲလၢာ်ဝံၤလံ, နကဘၣ်ကွၢ်ထွဲပှၤကိးဂၤဒဲးနီၤ, ဒီးလံာ်လၢပှၤငါဟံၣ်အဂီၢ်သ့ၣ်သးပ့ၤနီၣ်တဂ့ၤအီၤ, ဘျီယတချုးလဲၤအါဘၣ်န့ၣ် ယကဘၣ်ဒုးထံၣ်နၤဒီးပှၤရ့ဒိၣ်တဖၣ်အိၣ်ဒံး. လဲၤလဲၤလဲၤ လဲၤမၤမ့ၢ်ချ့. ဒီပုၢ်ဝဲၢ်ဟဲလံ, အိၣ်ဆူၣ်အိၣ်ချ့ဧါ, ဟဲဟဲဝဲလီၤ. ဟါလၢဂ့ၤ, ထံၣ်ဘၣ်နၤသးခု. Gloria. တံၤ. န့ၣ် နကလဲၤဖဲလဲၣ်. တံၤ, ယတသ့ၣ်ညါလၢနကဟဲဒီး. နဆိကမိၣ်ယမၢနဆါဟံၣ်ဖးဒိၣ်တဖျၢၣ်အံၤဒီး ယတဟဲကွၢ်စူၣ်နၤဘၣ်န့ၣ်. တံၤ, တဟါအံၤပတၢ်ဘူၣ်တၢ်ဘါန့ၣ် ပဘၣ်ထီၣ်တၢ်အိၣ်ဖှိၣ်လၢအရ့ဖးဒိၣ်တခါ, တၢ်လၢနမၢယၤန့ၣ် ယမၤန့ၢ်နၤခဲလၢာ်ဝံၤလံ. ဘၣ်ဆၣ်ခဲအံၤယကဘၣ်လဲၤလီၤ. နတမၤကန့ၣ်တဂ့ၤ. နကဘၣ်အိၣ်ဖဲအံၤတုၤလၢအဝ့ၢ်လီၤ. တံၤ, ယမၤပာ်စၢၤန့ၢ်နၤတၢ်ခဲလၢာ်ဝံၤလံဒီး. နကမၤမဲာ်ဆှးဖဲအံၤလၢပှၤခဲလၢာ်အမဲာ်ညါန့ၣ်ဧါ. တံၤ, ယပာ်ကဲနၤမး. ဘၣ်ဆၣ်ယ ဘၣ်ဆူးဘၣ်ဆါတဂ့ၤ. နတဲအါဒၣ်လီၤတအိၣ်ဘၣ်. နတဲနၤဒီးမတၤတဂၤလဲၣ်, နတသ့ၣ်ညါအီၤ. ယကဘၣ်လဲၤလီၤတံၤ. အဝဲအရ့ဒိၣ်ကတၢၢ်လၢယဂီၢ်. ယဟိဝၤယွၤမ့ၢ်ပှၤလၢအရ့ဒိၣ်ကတၢၢ်လၢယဂီၢ်. ဝံသးစူၤနၢ်ပၢၢ်ယၤ. နမ့ၢ်လဲၤခဲအံၤန့ၣ်, တၢ်လၢအိၣ်ဒီးနၤကလီၤမၢ်ခဲလၢာ်. တယံာ်လၢၤဘၣ် ပတၢ်ရဲၣ်တၢ်ကျဲၤကစးထီၣ်အဃိ ဝံသးစူၤဆ့ၣ်နီၤဘၣ်စၢၤနီၤ. တူၢ်လိာ်သုခဲလၢာ်လၢပတၢ်အိၣ်ဖှိၣ်တဟါညါအံၤ, ပကမၤတၢ်သ့ၣ်နီၣ်ပကစၢ်ယ့ၣ်ၡူးခရံာ်အဃိ, ဒ်သိးပကစးထီၣ်ပတၢ်ရဲၣ်တၢ်ကျဲၤအဂီၢ်, ပကဆၢထၢၣ်သးဝံၣ် တၢ်သးဝံၣ်နီၣ်ဂံၢ် 147 အခိၣ်တီမ့ၢ်ဝဲ ပှၤလီၤဆီတကလုာ်. တၢ်တဟါန့ၣ် ယဆီတလဲအီၤယတၢ်အိၣ်မူတုၤခဲအံၤလီၤ. ယတၢ်ရ့လိာ်သးဒီးယဟိဝၤယွၤဘူးဘူးကဟးဂီၤ, ယဘူးကကဲထီၣ်ဒ်သိးဒီး ပိာ်မုၣ်တဂၤလၢလံာ်စီဆှံပူၤလၢယတအဲၣ်ဒိးလီၤဂာ်ဒီးအီၤနီတစဲးဘၣ်. ဘၣ်ဆၣ် ယဆီတလဲယတၢ်အိၣ်မူသ့ခီဖျိလၢ ယသ့ၣ်နီၣ်ထီၣ်က့ၤစီၤလိာ်အမါ.